ဒီပုၢ်ဒီဝဲၢ်ဧၢအံၤနီၤ, ဒီပုၢ်ဒီဝဲၢ်ဧၢအံၤ တၢ်သးခုကစီၣ် တၢ်လဲၤကျဲအံၤ တမ့ၢ်ဒၣ်ညီဘၣ်နီၤ, တဘျီဘျီန့ၣ် ကျဲမုာ်လီၤ, တဘျီဘျီန့ၣ် ကျဲနးဒိၣ်မးလီၤ, နကွၢ်အံၤ ကျဲတဘ့ၣ်အံၤန့ၣ် လီၤပှီၢ်ဝီ ဖးန့ၣ် ဒီပုၢ်ဒီဝဲၢ် ဟ့ၣ်လီၤသးလဲၤကီးလီၤ, လီၤပှီၢ်လီၤကလးလီၤ. ကျဲလီၤမုၢ်လီၤပှီၢ်လီၤကၠိဝဲ, ကျဲတဘိဒုး တမ့ၢ်တၢ်ဘီဒၣ်ညီဘၣ် ဒီပုၢ်ဒီဝဲၢ်ဧၢ, ပှၤလၢတလီၤဘၣ်ညီနုၢ်ကျဲဘိဂၤဒုးနီၤ, ပှၤလၢတလီၤတ့ၢ်ညီနုၢ်ဘၣ် ကျဲတဘိဂၤဒုး ညီညီဒုး မၤတဂ့ၤ ဒီပုၢ်ဒီဝဲၢ် တမ့ၢ်တၢ်ဂဲၤလိာ်ကွဲဘၣ်အံၤ. အဝဲပလဲၤလၢတၢ်အိၣ်ဖှိၣ်နီၤ, တၢ်အိၣ်ဖှိၣ်အါဒ့ဧါ, ကျီၢ်လီၤမံ, ကျီၢ်လီၤဘျၢနီၤ, လီၤဘျၢပှၢ်ဒိၣ်လီၤအံၤ ကျီၢ်လီၤဘျၢ, ပကလဲၤလၢတၢ်အိၣ်ဖှိၣ်ကျီၢ်လီၤဘျၢနီၤ, လီၤဘျၢညါ ကျဲတဘိညီ လီၤဘျၢမုၢ်နီၤလီၤ, ကျီၢ်လီၤဘျၢသဝီနီၤ. ပကလဲၤလၢကျီၢ်လီၤဘျၢအသဝီ, မ့ၢ်ကွၢ်လၢတၢ်ကပိာ်ကပၤအံၤန့ၣ်နီၤ, ဒီပုၢ်ဒီဝဲၢ်လၢအံၤဘၣ်န့ၣ် အဝဲသ့ၣ်ဖဲးဖံးအီၣ်မၤအီၣ်လၢတၢ်သူၣ်ခုသးခုနီၤ, ဘီဒုး တၢ်ဖံးတၢ်မၤမူဘီဒုး မ့ၢ်ဒၣ်တၢ်သူၣ်ခုသးခုလီၤအံၤ, ခုသးခု, ခုသးဘု, တၢ်သူၣ်ဘုမ့ၢ်ဂ့ၤ သူၣ်ဘုခုသးမ့ၢ်ဂ့ၤနီၤ, ကွၢ်န့ၣ်လၢကပိာ်ကပၤန့ၣ် ထဲပက့ၤကျီလီၤအံၤ, ဒီးပမ့ၢ်ကွၢ်ကဒါက့ၤလၢကဆ့ခီၣ်ထံးန့ၣ် ပကထံၣ်ဘၣ်ဒူသဝီတဖျၢၣ်နီၤ, တၢ်ခီၣ်ထံးန့ၣ် လဲၤလီၤအံၤ ဘၣ်လၢကျဲအဂ့ၤတကဲဝံၤ, ပှၤမုၢ်ကတီၤဒုး ဟးန့ၣ်လီၤ.